ပကအီၣ်ဘၣ်ယၤထိၣ်တိၢ်ဝဲမးနီၤ, ကယၤလီၤ, မၤမူနီၢ်ယၤ, ကိၢ်တဂ့ၤ ဝဲ professional, ထိၣ်ညၣ်တပၣ်လၢအပိၢ်ဘၣ်နီၤ, professional, okay. ကဲဘၣ်လၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ, တဟါညါဃီဒုးအဝဲဒၣ် မီၤဆိ ဟးပှၢ်မး, ကဝၢ်လီၤလၢပှၢ်ပူၤလီၤသ့ၣ်ညါအံၤနီၤ, မ့ၢ်ကမၤယဲၢ်သးကလဲၣ်ဒုး ပတဲတဘၣ်ယၤအံၤလဲၣ်န့ၣ် အလဲၣ်န့ၣ် မီၤဆိ မီၤဆိဟးပှၢ်ယဲလီၤန့ၣ်, န့ၣ်ယၤန့ၣ်လၢအ sniper ဂိၢ်ဒံးဧါန့ၣ်, okay, အဃိဒၣ်န့ၣ် အဝဲဒၣ် ပကဝၢ်ထီၣ်လၢပှၢ်ပူၤလီၤသ့ၣ်ညါနီၤ, အကမၤသးဒ်လဲၣ်, အဝဲဒၣ်န့ၣ်လဲၤကွၢ်ကွၢ် အတၢ်ဟူးတၢ်ဂဲၤကမၤဒ်လဲၣ်တထံၣ်ယၤနီၤ, နခိးကွၢ်ကွၢ်, အဝဲဒုးကဘၣ်ကဲထီၣ် ကဲထီၣ်ဒုး ပသ့ၣ်ညါကဲဘၣ် ဆိကမိၣ်ကဘၣ်ကဲထီၣ်မ့ၢ်မ့ၢ်ဧါ စီနီၤ, ဘၣ်ဃးဝဲလဲၣ်, အဝံၣ်မ့ၢ်မ့ၢ်ဧါ, မ့ၢ်ဒ် အီၣ်ဒီးကၠီၣ်, အီၣ်ဒီးကၠီၣ်လီၤတံၢ်လံနီၤ, အဝဲန့ၣ် စီနီၤ စီသ့ၣ်ဃံနီၤ, ကဲ ကယၤလီၤ let's go လဲၤပိာ်ကွၢ်ဒီးပခံတကိးသ့ၣ်, let's ပှၤ ထီၣ်လဲၤလိာ်တကိးသ့ၣ်, ဘၣ်လဲၤထီၣ်တပျၢ်ဖိဖိဒံး, ပှၤကပၢၤခးလၢယီၤ, ပှၤတုၤတၢ်ဖဲသ့ၣ်ဖုတဖုဒံးလီၤ, နသ့ၣ်ဒုးတပျၢ်ဖိဒီးဒုးတုၤလီၤမး, ကဲ ကလဲၤကလီၤ ပကလဲၤကွၢ်လၢပဆးတခါက့ၤဂီၢ်နီၤ. ပှၤတကိးသ့ၣ်ဧၢ, ဟဲထီၣ်တုၤလံဘျီညါနီၤ, ဟဲထီၣ်တုၤဒီးမုၢ်ဘၣ်ညီက့ၤ, အိၣ်ဒၣ်လၢလ့ကတၢၢ်ပူၤယါ ကဲဒၣ်တၢ်ခံးနီၤ, 5 နၣ်ရံၣ်ဒီးလီၤခါန့ၣ်, တၢ်ခံးဖးဒိၣ်လံနီၤ, အိၣ်ဒၣ်န့ၣ်လ့ကတၢၢ်ပူၤ, ဘၣ်ဒီးကဘၣ်တ့လီၤပလီၢ်ပကျဲဖဲလီၤ, ကွၢ်လၢတၢ်လူၢ်တၢ်ကၠိန့ၣ်, တၢ်လူၢ်တၢ်ကၠိမုၢ်ဆဲးရၣ်ဒီး တၢ်ပအိၣ်ဒၣ်လၢလ့ကတၢၢ်ပူၤန့ၣ် ချၢၣ်ဝဲဒုးအိၣ်ဖဲလီၤမး, နသ့ၣ်ကလီၤကလီၤဒုးတဟါညါဒုး, တယၤလဲၣ်တမုၢ်တကိးသ့ၣ် တန့ၣ် ပတဲမၤန့ၢ်ကွၢ်သ့လၢၤဘၣ်န့ၣ် တၢ်ခံးနီၤ, ဘၣ်ကွၢ်က့ၤလၢဂီၤမးမး လၢတၢ်ကပီၤလၢဂီၤမးနီၤ, ကဲကလီၤကလီၤဒုး, okay ပကကွၢ်က့ၤလၢဂီၤလီၤ. ပှၤဒီပုၢ်ဝဲၢ်သ့ၣ်ဧၢနီၤ တၢ်ခံးနီၤ, ခိးလံၣ် လံၣ်ဟဲတၢ်ခံးဒီးခးတသ့လၢၤဒီး လံၣ်ဒူၣ်လံၣ်လါတဲ, လၢကၠီနိတ့လံ, ဘၣ်ဃးလၢထိၣ်တိၢ်န့ၣ်, ကၠီနိနၢၤဝဲဒၣ်မးအံၤ, ပကအီၣ်ဘၣ်ယၤထိၣ်တိၢ်ဝဲမးနီၤ, ကလီၤကလီၤ, မၤမူနီၢ်ယၤ ကိၢ်တဂ့ၤ ဝဲ professional, ထိၣ်ညၣ်တပၣ်လၢအပိၢ်ဘၣ်နီၤ, professional, okay, professional မ့ၢ်ဧါ, အလဲၤခါ အဝဲန့ၣ်, ဝဲထံဆါလီၤဝဲဒုး, လၢကပီၤမး အလ့ယုၢ်, တကျၢၤတံၢ်, ယုၢ်တဟးဘၣ်, ထိၣ်တိၢ်ဒီးတကျၢၤတံၢ်ဒုး, မ့ၢ်တဝံၣ်ဘၣ်ဘျီဒုး ပဝဲတတဲသ့လၢၤယဝဲယဲဒၣ်, အဝဲန့ၣ်ဘၣ်သ့ၣ်ညါ, ဟဲကၠီဒီးတကျၢၤလၢ်ဒီး တၢ်နမူလၢ်နီၤ, ဟဲကီၢ်ပာ်ဒံး, အဝဲမဲာ်တဝဲၢ်ဒုး ဆိက့မ့ၢ်ဧါ, နီၢ်ဒိကွၢ်အခံကၠီၤကဲ ဆၢတိၢ်ဘိ, ကဲထီၣ်လံ, တၢ်ခံးဒုးယဲလီၤလၢဂီၤတနံၤမးမးနီၤ, တၢ်ခံး, တၢ်ခံးပှၤဒၣ်တၢ်ဖးခံးညါ, ယလီၤသးပ့ၤနီၣ် spotlight ဖျၢၣ်နီၤ, spotlight ယရှဲဖျၢၣ်န့ၣ်, spotlight ဆၣ်လီၤပၢ်ဝံၤလံ, တဲနၤဒီး, okay ပှၤချၢခိၣ်အသၣ်တအိၣ်အါယီၤကူာ်, အသၣ်မံ, အသၣ်မံဒီးတကပၢၢ်မးချၢခိၣ် အသၣ်မံဆူၣ်လီၤ, ထိၣ်, ထိၣ်ဖိတအီၣ်အါအါလီၤ, ဝၤခိးပသ့ၣ်ဒ်, လံၣ်ဒုးဟဲလၢအဝဲဒၣ်ဘၣ်ဒီး 5 နၣ်ရံၣ်တတီၢ်မး မုၢ်ဝါသူလ့ကဲၤထီၣ်သူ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  ထံၣ်ချုးက့ၤ ခးသ့နီၤဒုး, တဂီၤညါဃီဒီး အဝဲဒၣ်စီၤနိတဲဝဲဒၣ်မးမးလီၤဝဲ တဲဒၣ်န့ၣ် တိၢ်မူကတိၢ်နီၤ, မူတိၢ်လၢဃီန့ၣ် အဝဲဒၣ် ကွၢ်ချၢၣ်လၢလံၣ်နီၤ, ကွၢ်ချၢၣ်လၢလံၣ်, ထိၣ်အီတဂ့ၤဘၣ် ထိၣ်အီမ့ၢ်ဂ့ၤကန့ၣ်လဲၣ်ဃီဒီး အအ့ၣ်ခး လၢထိၣ် မးဒီးနီၤ, ဟဲခး ထိၣ်ဒီးအီယီၤကူာ်ခးန့ၣ်ဘျၢဘ့ၣ်နၤ ဘၣ်ပှၤလီၢ်နာ်က့ ခံဘျီတဘျီဘၣ်ကၢ်လီၤလဲၣ်. ဘၣ်ပှၤလီၢ်နၤသ့ၣ်ဒုး အခိၣ်တိတဝီဒီး လၢခံတဝီကစၢ်လီၤမ့ၢ်ဧါ, တ့လံနီၤ ပှၤမနၤခီမံဒၣ်ဒုးကွၢ် တၢ်ချံဒ် မ့ၢ်ဘၣ်မ့ၢ်ဖုးသ့ၣ်နီၣ်ယွၤလဲၣ်, လဲၤထီၣ်အိၣ်ခိးခးယုၢ်ယုၢ်ဒုး လၢဖဲလၢလဲၤလီၤ နဘၣ်လူၤဘုနဘုသ့ၣ်ဘၣ်, ယုၢ်ခိၣ်လဲၤလဲၤဒီး ကဲ, အီၣ်လံထံၣ်ညါတကိးန့ၣ်, ပှၤဘျၢထီၣ်န့ၣ်လၢမူသၣ်ဖျၢၣ်, အဝဲ ယကအီၣ်, အဝဲလၢ တၢ်ညၣ်အီၣ် ယကမၤလၢ ဒိခိၣ်တၢ်လဲၤလံ, ဒိခိၣ်တၢ်, လဲၤထိတဘ့ၣ်, ပှၤ ဘၣ်ချုးလီၤခီၣ်ယါဂီၤနီၤ, အတၢ်ဝံတၢ်ဘဲဘၣ်လိၣ်တဲလီၤဘၣ်, အကဘၣ်မၤယါကီး, အလဲၣ်နီၤ, မၤယါန့ၣ်, မုၢ်တအိၣ်ခ့အီၤ, လူလီၤတၢ်ခါ, အိၣ်ခ့ဝဲ, ပှၤမ့ၢ်မုၢ်တအိၣ်နအီၣ်မ့ၢ်လၢ ယက့ၤကၠီခဲလၢာ်လီၤ, တၢ်ဝံတမီၢ်, အဝဲဂၤယဲဒၣ်အပူၤယိၣ်အမျိုးမုာ်ဘၣ်, ယလဲၣ်နၤကဲဒၣ်ဒီးနံၤမးဒီးပှၤဒီးပှၤ, နပူၤယီၢ်နပူၤမုာ်, အဝဲဂၤယၤ, ဒဲးမၤက့ၤဖိန့ၣ်, ဝ့ၢ်လီၤလူ, အမါဟီ, ဘၣ်လၢတကိးဟဲအီၣ်မ့ၤဒီး, တမူတကိးဟဲအီၣ်မ့ၤ, လံပှ့ၤ တၢ်ဒၣ်လၢမဲာ်ညါဘၣ်န့ၣ်, နမဲာ်ထီနခံချ့ဒီး ဝဲစိမးန့ၣ်, တီတခိၣ်ထိၣ်ခိၣ်သၣ်ဖျၢၣ်န့ၣ်, ဝါ, ဝံၣ်မး ဝံၣ်မး, ပှၤနဟး, မဟါတမကၢ်န့ၣ် ဒီပုၢ်ဝဲၢ်သ့ၣ်ဧၢ, ယတၢ်အီၣ်တၢ်, ကၠီသ့ၣ်ခံခးအီၣ်ထိၣ်တဘ့ၣ်ဒီး ယတိၢ်ဝဲန့ၣ်အီၤ, တိၢ်ဒ်ကျဲထံဒီဒူၣ်န့ၣ်ဝဲ, သဲးဒ်, ဖိဒိၣ်ခွါခံဂၤတဲဝဲ ဟ့ၣ် မိၢ်ခံသၣ်တဟဲဒံးဘၣ် မၤမ့ၢ်ဟဲ, ဘၣ်ယိၣ်ဝဲလၢအီၣ်တဘျဲဘၣ်န့ၣ်ဧါ, တၢ်တပျုာ်မးဒီး ဝဲအီၣ်ဝဲဒၣ်လဲၤကၠီယံနၤ ဟဲလၢကျဲ, ကျဲခိၣ်ခးန့ၢ်တဘ့ၣ်ဒီး အိၣ်တဘ့ၣ်, ပှၤ, မ့ၢ်တိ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 ၢ်န့ၣ် ပကိးသ့ၣ်ဧၢ, ဘၣ်လိၣ်တဲလၢၤဘၣ်, ဘၣ်မနုၤလဲၣ် တကျၢၤတံၢ်, အဝဲ, ကျိပိလၢသၣ်ကၠီၤ, ထိၣ်ညၣ်မူကတိၤ, မူဂံၤ, ဝံၣ်နီၢ်ကီၢ်လီၤမး, အဲၣ်ဒိးအီၣ်ဝံၣ်ဒီးဟဲလၢပှၢ်ပူၤ, နအိၣ်လၢသဝီပူၤ နအီၣ်တဝံၣ်ဘၣ် ကၠီခံ, လၢနထိၣ်တန့ၢ်ကၢ်ဒီး အိၣ်ဒီးခံဘ့ၣ် သၢဘ့ၣ်ဒီး လီၤတဲာ်န့ၢ်ဘ့ၣ်လဲၤဟံးဘၣ်ဒံးဘၣ်, ဘၣ်လဲၤလၢသီခဲကျါန့ၣ် ပၣ်ခိးကါကါ မ့ၢ်လံၣ်ဒီးကွၢ်ချၢၣ်ဒီးကၢ်ထီၣ်လံနီၤ, ကၢ်လံ, ကီၢ်ကၠီဒီးအိၣ်သၢဘ့ၣ်ဒၣ်, ကလုၢ်ကီၢ်ခိၣ်ဝဲကိးဝဲ, ညီကိးဝဲမး ကိးပီၢ်ဘၣ်ခံလီၤ, ကလုၢ်ကီၢ်ခိၣ်, ကီၢ်ကၠီဒီးန့ၣ် အမိၢ်ဘၣ်စ့ၢ်ကီးလဲၣ် မ့မ့ၢ်သီၣ်ဂီၤန့ၣ်သီၣ်ဂီၤလီၤ, တၢ်တဂီၤညါတထံၣ်သီၣ်ဂီၤနီတဘ့ၣ်န့ၣ်, ချၢၣ်တခိၣ်အီၣ်တဂ့ၤဘၣ် အကဲဒၣ်, အတၢ်မံတဂၤ, အတအဲၣ်ဆၣ်တဒိၣ်ဘၣ်, တဲနၤသၣ်သိၣ်ဝဲတဲနၤ ပှၤ, မၤဝံၣ်ဘဲ ဒုးနဘၣ်လိၣ်တဲဘၣ်တကိး, အလီၤက့က့, ဘၣ်, အဝဲလံၣ်လံၣ် ထံၣ်ညါအံၤမ့ၢ်ဟး လၢပှၢ်ပူၤန့ၣ် ယကကဲက့ၤအိၣ်တံၢ်ဘၣ်လီၤ. ကိးညါကဲဖိ, မ့ၢ်နကဲအိၣ်တံၢ်ဒ်ယကးအံၤ, ပှၢ်ဝဲထိၣ်တိၢ်တိၢ်တိၢ်ဝဲဒၣ် အဝဲ ဆါန့ၢ်တုၤလၢဘီကီးန့ၣ်, လၢအမဲရကၤမၤန့ၢ်ဒၣ် မ့ၢ်လဲၤမ့ၢ်တုၤ ပှၤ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  အလီၤက့က့ ဝံၤနီၢ်ကီၢ်လီၤမး, မ့ၢ်ကးကီၢ်နၤမး ပှၤ အဝဲအီၣ်ဝံၤအီဝံၤလံ, အီၣ်ဝံၤအီဝံၤဒုးကတဲလဲၣ် တပျၢ်ဖိဒုးကဘၣ်ထီၣ်ဂၤလၢ သ့ၣ်ကီၢ်တ့ၢ်ပျၢ်ဒီး, အမ့ၢ်ဟဲန့ၣ်ဒ်ကန့ၣ်ဝဲ, အဟဲဘၣ်ကဘၣ်ဟဲနၤန့ၣ်, နတၢ်အူဂ့ၤဒီး မ့ၢ်လံပှၢ်, အီၣ်ယၤလၢမိၢ်လၢ ကိးလၢတလဲၤကျီန့ၣ် အဝဲဒၣ်ကတဲယၤလၢနီၤ, အဝဲဒၣ်ပကယကပာ်တ့ၢ်က့ၤ ဆိယ video တကုာ်ဖဲလီၤ. ပဟဲပီနခံ ပတၢ်မုၢ်လၢ်အိၣ်လၢနၤလီၤ, တကိးလၢကလၢၤတၢ်အူဘၣ်ဒီးပ့ၢ်ဘၣ်နၤ, မ့ၢ်ဒ်, ကဘၣ်ပာ်တ့ၢ်ဝဲလီၤ video တကုာ်အံၤ, ကလဲၤကလီၤဒီး, ကကွၢ်က့ၤဒီးသုညါတကုာ်ဒီးနီၤ, အဝဲဒၣ်, တမုၢ်တကိးကိးဒံကိးဂၤနီၤ, မ့ၢ်ဘၣ်သးဟးအီၣ်လၢပှၢ်ပူၤ, ဟးအီၣ်ဝံၣ်ယၤအံၤ, ဟဲဟးအိၣ်ကၠီနိန့ၣ် ကၠီဃ့ၢ်နီၤ, အဝဲဘၢဘၢလီၤ, ကဲ, ဘၣ်တဲက့ၤနီၤ ယၤဆိၣ်ဂ့ၤကိးဒံကိးဂၤ bye.